အအံၤန့ၣ် ယကတဲယဲ ဝိစွဲနီၤ, တချုးလၢလဲၤလၢတၢ်တဲဒံးဘၣ်ဒုဒီး တူၢ်လိာ်မုာ်ဘၣ်သုကိးဂၤလီၤနီၤ, စံးဘျုးဘၣ်သုကိးဂၤလီၤလၢသုဟဲကနၣ် ယတၢ်တဲပူသ့ၣ်တဖၣ်အံၤလီၤနီၤ. ပှၤလၢအသီမ့ၢ်အိၣ်န့ၣ် ဆီၣ်လီၤကွၢ်ဖဲတၢ်ဖီလာ်န့ၣ်နီၤ, ပူလၢအကဲဒိကဲတဲာ်အီၤဒီးအိၣ်, ပူလၢအကဲတၢ်လီၤပျံၤအီၤဒီးအိၣ်, ဒီးယိၤပူဖိဖုၣ်ဖုၣ်ကိးန့ၣ် အအိၣ်ဖဲန့ၣ်လီၤနီၤ, ဆီၣ်လီၤကွၢ်ဝဲ ကနၣ်မုာ်ဧါတမုာ်ဧါဒီး ဒုးသန့ၤအီၣ်သးလၢပှၤတဂၤလၢတဂၤအတၢ်အိၣ်သးဖီခိၣ်လီၤမး. အအံၤန့ၣ် ပကလဲၤလၢတၢ်တဲပူလီၤနီၤ. တၢ်တဲပူအခိၣ်တီန့ၣ် အမံၤမ့ၢ်ဝဲဒၣ်လၢ ဝိစွဲအီၣ်ပှၤဒၢလီၢ်တဲဝဲဒၣ်. မ့ၢ်သုကနၣ်ဘူးဧါတဘူးဧါဒီး ယတသ့ၣ်ညါလၢၤဘၣ်နီၤ. မ့ၢ်ပှၤကညီအီၣ်ကျီၢ်ဒီးဒၢလီၢ်ဒီးယနၢ်ဟူဘၣ်. အီၣ်မဲာ်တဲးလဲးဒၢလီၢ်ဒီးယနၢ်ဟူဘၣ်မး, နၢ်ဟူဘၣ်လၢအီၣ်ဆၣ်ဖိကီၢ်ဖိဒၢလီၢ်ယဲန့ၣ်မး. မ့ၢ်ယၤဒီးယအီၣ်တဘူးဝဲဘၣ်နီၤ. ယမ့ၢ်တဲတဲ တၢ်အီၣ်ညီနုၢ်ဘၣ် ယမ့ၢ်လီၤဂာ်ဘ့ၣ်ကစၢ်ကဲးကဲး. အအံၤတဂၤဒီး ဒ်ဝိစွဲက့ဂၤန့ၣ် အအီၣ်ဒီးလၢပှၤဒၢလီၢ်လီၤန့ၣ် အမ့ၢ်အီၣ်ဘူးဒီးက့လဲၣ်, ကယဲၢ်တဘၣ်ဘၣ်. နာ်က့သ့ၣ်တဲဒၣ် အအီၣ်ပှၤဒၢလီၢ်န့ၣ်နီၤ, အပှၢ်ထီၣ်ဒီးချ့ဘၣ်တဲဒၣ်. အဝဲအညါဘီဃာ်လီၤန့ၣ်ဧါ. တဲဝဲဒၣ်တဘျီနီၤ, လၢတဝီတဖျၢၣ်ပူၤန့ၣ်တဲဝဲဒၣ်, အအိၣ်က့လၢပှၤမုၣ်ပှၢ်တဂၤနီၤ. ပှၤမုၣ်ပှၢ်တဂၤန့ၣ် အကဲဝိစွဲတဲဝဲဒၣ်. ကဲဝိစွဲန့ၣ် အမ့ၢ်လဲၤဒုးအိၣ်ဖျဲၣ်ဝဲဖိဝံၤန့ၣ်နီၤ, အဝဲအဃ့ဝဲပှၤဒၢလီၢ်န့ၣ် တဲဒၣ် နဖိဒ့ဧါန့ၣ် သးက့ၤခူၣ်လီၤန့ၢ်နၤ တဲဝဲဒၣ်နီၤ. အဆွံလီၤဝဲလၢကပၢၤကဘိးပူၤန့ၣ် မုၢ်မုၢ်နီၢ်နီၢ်က့လီၤ. တဲဒၣ်သးက့ၤခူၣ်လီၤန့ၢ်နၤ တဲဒၣ်သးန့ၣ် သးထုးဖးတၢ်သ့မးနီၤ. န့ၣ် သးတၢ်အူတၢ်ပီန့ၣ်ဂ့ၤက့တဲဒၣ်. ပှၤပှဲၤဂၤလၢသးလဲၤခူၣ်လီၤန့ၢ်အဒ့နီၤ, ဖိသၣ်လၢသးလဲၤခူၣ်လီၤန့ၢ်အဒ့န့ၣ်တဲဒၣ်, အတၢ်အိၣ်ဆူၣ်အိၣ်ချ့အိၣ်ကိးဂၤဒဲးလီၤ တဲဒၣ်ကဲန့ၣ်န့ၣ်. ဒီးပှၤတဝီဖိဒူၣ်န့ၣ် အတိၢ်ဒီးဝဲနံၤဒီးကဲန့ၣ်တဲ, အတိၢ်ဝဲဘၣ်က့ အဖိန့ၣ် အတၢ်တသံတဆါနီတဂၤဒီးက့ဘၣ်န့ၣ်တဲ. မ့ၢ်အဝဲဒၣ်ဟု အမ့ၢ်နံၤအီၣ်ပှၤဒၢလီၢ်န့ၣ်နီၤ, အဝဲက့ၤဖီအီၣ်ဝဲဒၣ်န့ၣ် က့ၤအီၣ်ဝဲဒၣ်န့ၣ်နီၤ. ဒီးလၢတဝီပူၤဒီးဃီန့ၣ် ဝိစွဲန့ၣ် အဃၣ်ဃၢၤအိၣ် နာ်က့သ့ၣ်တၢ်လူၤဝဲတချုးနီတဂၤဘၣ်နီၤ. ပှၤဖၢမ့ၢ်ဆါအီၤန့ၣ်နီၤ, ပှၤလဲၤကိးန့ၢ်ဝဲဒၣ်န့ၣ်တဲ ဖံဧါန့ၣ်, တၢ်ဘၣ်ကိးလၢဖံသၢနီၤ ပှၤတဂၤတၢ်, အနံၣ်အိၣ်လၢ 60 60 ဘျဲၣ်အီၤလံနီၤ. နာ်က့သ့ၣ်န့ၣ်နီၤ, အညါဘီန့ၢ်ဘၣ်က့ၤအဖိဒီး, အဖိန့ၣ် အဖိမုၣ်တဂၤန့ၣ်နီၤ အဝဲနံၣ် 40 နီၤ. အဖိခွါတဂၤန့ၣ် အအိၣ်ဝဲဒၣ် 38 နံၣ်နီၤ. နာ်က့သ့ၣ်န့ၣ် အသးပှၢ်ဒိၣ်န့ၢ်ဘၣ်ကဒီးအမိၢ်ဂၤန့ၣ်, အမိၢ်ဂၤန့ၣ်အိၣ် 60 ဘျဲၣ်န့ၣ် အဖျါဘီန့ၢ်က့ၤအဖိနီၤ. မ့ၢ်အဝၤန့ၣ် အတၢ်အဲၣ်လီၤစဲၤဒီးအမါထံၣ်န့ၣ်နီၤ, အမါတၢ်ညါဘီၣ်ဒိၣ်တၢ်ဂ့ၤဒၣ်. ပှၤပိာ်ခွါမ့ၢ်ဟဲကွၢ်စူၣ်ကွၢ်လ့ၤဘၣ်အမါန့ၣ် တၢ်ဘၣ်ဝဲအဝၤသးတမုာ်နီတစဲးဘၣ်ဃၣ်န့ၣ်, မၤလဲၤမၤက့ၤဒီးအဝၤန့ၣ် တၢ်ဘူၣ်တၢ်တီၢ်တဂ့ၤဒီးက့ဘၣ်န့ၣ်, ဖှံပျုၢ်ဒီးဒုးတၢ်အ့ၣ်ဘၣ်အီၤတဲဝဲဒၣ်. တၢ်အ့ၣ်ဘၣ်အီၤလီၤဒီး အဝဲနံၣ်ဝဲ ဖှံပျုၢ်တၢ်ဆါလီၤဒီး တူၢ်ဝဲတကဲတူၢ်ဝဲတကီဒီး သံတကဲဘၣ်ဒီးဘၣ်သံဝဲန့ၣ်သၢနီၤ. ဘျီဒီးသံဝဲဒၣ်န့ၣ်, သံဘျီန့ၣ် လၢန့ၣ်ဟီန့ၣ် ပှၤအိၣ်ကမဲဝဲယါအမါန့ၣ်, အိၣ်ကမဲဒီး ပှၤတဲဒၣ်ဒီးပှၤကမဲမ့ၢ်အပှ့ၤထီၣ်တဘျီန့ၣ်ဘၣ်ဒီး, ပှၤပိာ်ခွါန့ၣ် တဲဝဲဒၣ်တၢ်ဟဲကအဲၣ်ဖှိၣ်ဒီးန့ၣ်တဲဝဲဒၣ်, ပှၤသဘျ့လၢဖိအိၣ်မါအိၣ်ဘၣ်ဒီးအိၣ်, လၢဖိအိၣ်မါအိၣ်ဒီးဒူၣ်န့ၣ် တၢ်ကွၢ်ဂ့ၤဒီးအိၣ်ဒူၣ်န့ၣ် မ့ၢ်လီၤန့ၣ် ဂဲၤဝဲဒၣ်န့ၣ် မံၤထီၣ်သၣ်တုၤန့ၣ်, အဘျီပှၤဖိပှၤမါဟဲဒူဟဲဃါနီၤ, တဲဝဲဒၣ် နဟဲဂဲၤလၢသးဖိသးဝၤဘၣ်မနုၤလီၤနီၤ, ပှၤဖိပှၤမါအိၣ်က့ နဟဲဂဲၤလၢပှၤဖိပှၤဝၤတဲဝဲ, တမ့ၢ်လၢယလဲၤမၤဃုာ်နဖိနဝၤဘၣ်, နဖိနဝၤန့ၣ်လီၤဟဲမၤဃုာ်ယၤတဲဝဲဒၣ်နီၤ, အတဲဆၢတၢ်ပဲပဲယလီၤန့ၣ်ဘျီန့ၣ် တဲဝဲဒၣ်နီၤ, ပှၤဘၣ်ပှၤဖိပှၤမါသးတမုာ်ဘၣ်ဒီးပှၤမၤတဘၣ်, ပှၤဖၢမ့ၢ်ဆါဒီးပှၤလဲၤကိးအီၤန့ၣ်, အဝဲလဲၤဒိၣ်ဖျဲၣ်ဝဲဖိန့ၣ်နီၤ, ဒိၣ်ဖျဲၣ်ဝဲဖိန့ၣ် မ့ၢ်လဲၤပှဲၤဘျီန့ၣ် ဘၣ်လဲၤကၠီၣ်လၢကပၢၤဖျၢၣ်မးမးလီၤ, အဆူလီၤဝဲဒၣ်လၢ တကၣ်ဒၢလၢပှၤထံးဝဲဒၣ်န့ၣ်နီၤ, ဘျီဒီးအလဲၤကၠီၣ်လၢကပၢၤဘုးဖျၢၣ်န့ၣ်ဝံၤ, ဒိၣ်ဖျဲၣ်ဝဲဖိမ့ၢ်ဝံၤန့ၣ် အဃ့ဝဲဒၢလီၢ်န့ၣ်, တဲသးက့ၤ သးကလဲၤခူၣ်လီၤနီၤ, ပှၤနၢ်ဒီးဝဲဟ့ၣ်က က့ၤကၠီဝဲန့ၣ် တၢ်အတၢ်ဘိးဘၣ်ဝဲကညီက့ဒီး ပူလၢဘၣ်လဲၤခူၣ်လီၤ. ဘျီဝဲကၠီလီၤန့ၣ် ဟဲက့ၤဖီဝဲဧါ တဖီဘၣ် ဝဲတကျၢၤ ဝဲတပီၢ်ခံနီၤ ဝဲတသ့ၣ်ညါဝဲ. အအိၣ်န့ၣ်အဂ့ၤဂ့ၤဒီးဝဲဒၣ်န့ၣ်ဒဲး အအိၣ်က့ၤလၢတထ့ဖုပှၢ်တဂၤနီၤ. တထ့ဖုပှၢ်ဂၤန့ၣ်နီၤ အကဲတရူးဒီးန့ၣ်န့ၣ် တရူးန့ၣ် အမါန့ၣ်အဝဲ အဘၣ်ခဲစၢၢ်သံနီၤ. အိၣ်က့ၤဝဲဒၣ်လၢအဖိမုၣ်တဂၤလၢအပျဲၢ်မုၣ်တဂၤနီၤ. မ့ၢ်အပျဲၢ်မုၣ်န့ၣ် အကဲဝဲဒၣ် အကွၢ်ဒိၣ်ထီၣ်ဝဲအဖိမုၣ်လၢအဖိမုၣ်နီၢ်ဆံးဆံးတခါနီၤ ဟဲအိၣ်လၢဝဲဖးယံာ်လံနီၤ. ခါန့ၣ်ဒုး အဖိမုၣ်ဒီးမုၣ်ကနီၤလံနီၤ, တထ့ဖုပှၢ်အဖိမုၣ်န့ၣ် မုၣ်ကနီၤလံ. မုၢ်ဂၤဂၤန့ၣ်ဒုး အိၣ်လၢနံၣ် 50 က့န့ၣ်နီၤ. ဘျီအိၣ်ဝဲဒၣ်သၢဂၤန့ၣ်ဒီး အသု တၢ်တရူးမ့ၢ်အဆါအီၣ်တၢ်ကိးကူအီၣ်တၢ်သ့မးဒၣ်နီၤ. အတီၢ်လဲၤဆဲးတဖျၢၣ်ဒီးဆါတကိးဝဲတၢ်သၢဂၤန့ၣ် တုၤမ့ၢ်လၢဒဲး တထ့ဖုပှၢ်န့ၣ် အကွၢ်ဂ့ၤထီၣ်လၢတၢ်မုၣ်ပှၢ်လီၤ ကအဲၣ်ဒၣ်လီၤတဲဒၣ် နအဲၣ်က့ၤလၢသးအံၤနီၤ, နလိၣ်အီၤမနုၤလဲၣ် သးကမၤလၢပှဲၤန့ၢ်နၤနီၤ. နဒ်နဖိဒိၣ်န့ၣ် ဖံးအီၣ်မၤအီၣ်မ့ၢ်တဘၣ်ဘၣ်န့ၣ် သးကတီၢ်န့ၢ်အဆဲးဂၤဖျၢၣ်ဂၤဖျၢၣ်နီၤ, နဖိမုၣ်ဒီးနဖိခွါန့ၣ်. ဒီးဒဲးဖဲန့ၣ်ခါန့ၣ် ဒဲးဖံသးပှၢ်ဝိစွဲန့ၣ်ဒီး အဖိမုၣ်န့ၣ် အတၢ်စံၣ်လီၤသးလီၤပိာ်ခွါဂၤက့ၤတဲဝဲဒၣ်, အတၢ်အိၣ်တၢ်ယၢၤက့ၤဘၣ်ဒီး ဝဲဆိကမိၣ်န့ၢ်တၢ်လၢအဒံၣ်ဂီၢ်ဖိဂီၢ်က့ၤဒၣ်န့ၣ်, တမ့ၢ်လၢအအဲၣ်ဘၣ်တထ့ဖုပှၢ်ဒီးတမ့ၢ်ဘၣ်. တၢ်တထ့ဖုပှၢ်ဒီးအကစၢ်ညါအိၣ်ထီၣ်လံက့ၤသၢန့ၣ် လီၤ. ကွၢ်လၢပှၤကျိၣ်ပှၤစ့ဒီးအဲၣ်ဝဲန့ၣ်, အဲၣ်ဘျီဒီးလဲၤအိၣ်လၢတထ့ဖုပှၢ်ဟံၣ်န့ၣ်နီၤ. နာ်က့သ့ၣ်န့ၣ် အဝဲ ပှၤမ့ၢ်လဲၤကိးလဲၤဒိးဖျဲၣ်အဖိန့ၣ် အဝဲလဲၤမးမးလီၤ. မ့မ့ၢ်လၢမုၢ်ဂၤလၢဒဲး အကွၢ်ဒိၣ်ထီၣ်ဝဲတထ့ဖုပှၢ်ဖိမုၣ်န့ၣ် အတၢ်ဘၣ်တမုာ်ဘၣ်. တၢ် အတၢ်လဲၤကဲဝိစွဲန့ၣ် အဟးက့ၤန့ၣ် တၢ်တနၤန့ၣ် အတၢ်ဟးက့ၤဒီးလၢဖးဖီမုၢ် တကွၢ်မုၢ်မုၢ်ဝါတနၣ်ရံၣ်န့ၣ်နီၤ. ဟးက့ၤကိးတၢ်လီၤဒုး တကျီၢ်ဝဲကျဲန့ၣ်နီၤ, လၢအ့ကၠူအ့န့ၣ်ယသးမၤဝဲဒၣ်. ဘျီဝဲဂၤန့ၣ် ဂဲၤထၢၣ်ဝဲဒီး လၢအ့ကၠူအ့န့ၣ်ဒီးက့ၤန့ၣ်, တၢ်တဂၤလၢဆဲးရဲလီၤဒီး ကဲလီၤသးဝဲဘၣ်န့ၣ်န့ၣ်. ဘျီ တၢ်တဲအီၤ, တဲဒၣ်ဖိဝါဒီး အကျိၣ်စ့အိၣ်ဒီဒူၣ်လံဒီး အဘၣ်မနုၤလီၤ နဘၣ်ကဲဒီးဝိစွဲဒံး. ဝဲဒၣ်ဒီးဘၣ်ဆါမးတၢ်လၢမုၢ်ဆါခီန့ၣ်, ဆၢထၢၣ်မးဒီဒီနံၤဒီဒီနံၤန့ၣ် ပလီၤဘှံးလီၤတီၤက့ၤ, အံၤဒီး ဘၣ်အိၣ်ခိးကိးန့ၢ်မးနကျဲဒၣ်နီၤ. တဲဒၣ်, အဂ့ၤ တဲဝဲ အီကျဲန့ၣ် အ့ကၠူအ့န့ၣ်တဂ့ၤ တဲဝဲဒၣ် ယမ့ၢ်တဲလဲၣ် အဝဲဒၣ်တထ့ဖုပှၢ်န့ၣ် တဲဝဲ ပှၤကနီၣ်စံၣ်နၤ တလဲၤလဲၤလီၤ တၢ်တဲမး. ဝဲတဲဒၣ်, အနီၣ်စံၣ်အသးနီၢ်ခီၣ်ဘၣ်ယိာ်, မ့ၢ်နီၣ်စံၣ်အသးန့ၣ် အဖိမုၣ်တအဲၣ်ဝဲဘၣ် တဲဝဲဒၣ်. အဖိမုၣ်န့ၣ် သးကွၢ်လုၢ်ဒိၣ်ထီၣ်လၢအနီၢ်ဆံးခါလံၤလံၤလီၤ. တဂၤလၢ အဝဲသး န့ၣ်န့ၣ်က့ၤသနီၤ. အဝဲ ဝဲဂၤသးနၢလၢအဝၤ ဝဲဂၤသးနၢဒၣ်လၢ အဝဲပှၤဖိသၣ်လၢကွၢ်လုၢ်ဒိၣ်ထီၣ်ဝဲဂၤန့ၣ်က့ၤဒီး ဘျီတဲဒၣ်, အံၤန့ၣ် သးကအီၣ်မ့ၤလီၤ. နကအီၣ်မ့ၤလီၤ တၢ်အီၣ်တၢ်အီသးလူၤအီၤန့ၣ်ထွံၣ်လၢာ်လံ အဝဲဒၣ်မုၢ်ဂၤဂၤန့ၣ်တဲအီၤ. တဲဒၣ်လၢာ်လၢာ်ယၤ ဝဲကစၢ်ဖီတဂၤလီၤ တဲဒၣ်. နီၢ်ဝါလီၤဖးကပူၤန့ၣ်နီၤ, အလဲၤမၤကဲထီၣ်မ့ၣ်အူလီၤဒီး အဒိထီၣ်ဝဲဒၣ်ကပၤတဖျၢၣ် ဒိအီၤလၢထံန့ၣ်ဒီး ဒိအီၤလၢထံဘျီဒီး ထံချီကလါဘၣ်ဘၣ်လံန့ၣ်နီၤ, အဝဲကိၤထီၣ်ဝဲဒၣ် ဒဲးသ့ၣ်ဂံၢ်ဝၣ်စဲန့ၣ်နီၤ လၢအဝဲငါထၢၣ်ပူၤန့ၣ်, ဘျီ အဘၣ်ဘၣ်ဘျီအလူလီၤဝဲဒၣ်ဒဲး တၢ်အိၣ်လၢကပၤကဘၢးပူၤ ဖဲအကဲဝဲဒ့ခါန့ၣ်မး, လူလီၤဝဲဆူလီၤလၢအံသၣ်စဲး, ဘျီအီၣ်ဃိးပၠးဝဲ အတၢ်ဝံၣ်လံအဝံၣ်လံနီၤ, အကၠီၣ်လီၤဝဲဒၣ်န့ၣ်, ဒဲးမ့မ့ၢ်မုၢ်ဂၤဂၤန့ၣ်ဒီး အဆိကမိၣ်ဒၣ်အက့ၤမံ အဘၣ်သးမံ, အဘၣ်သးကွၢ်ဝဲဒိၣ်ဒိၣ်န့ၣ် အဝဲကွၢ်ဝဲစးခီၣ်ထံးတုၤလၢကတၢၢ်န့ၣ်နီၤ. အတၢ်ဆ့ၣ်နီၤထီၣ်အီၣ်မးလၢမူဂ့ၢ်န့ၣ်နီၤ, အီၣ်မးဝဲဒၣ်ပြိပြိပြိန့ၣ်, အီၣ်ဝဲဒၣ်န့ၣ် ပှၤပှ့ၤလိာ်န့ၣ် လၢကၠီၣ်န့ၣ် မ့ၢ်လီၤန့ၣ်, အီၣ်ဃိးမးဝဲအထံန့ၣ် ရူရူန့ၣ်, အီၣ်ဝဲအထံရူရူလီၤန့ၣ် သၢဃၢလီၤဘံၣ်လီၤဖီန့ၣ် ချၢထီၣ်ဝဲဖဲန့ၣ်ဘျီန့ၣ်, အကစၢ်န့ၣ်က့ၤထီၣ်လုၢ်ဝဲထံနိ က့ၤမံဝဲဒၣ်လၢအဝၤန့ၣ် မုၢ်ဝါလီၤဒီး မုၢ်ဂၤဂၤန့ၣ်ဒီး တဲပၠးန့ၢ်ဝဲဒၣ်ပှၤဖိမုၣ်န့ၣ်, ပှၤဖိမုၣ်ဒီးတဲပၠးန့ၢ်ဝဲဒၣ်ပှၤပၢ်န့ၣ်ဒီး, တဲပျးန့ၢ်အပၢ်န့ၣ် ပၢ်ဧၢ တဲဝဲဒၣ်, နမါန့ၣ် အတၢ်ဟးက့ၤကၠီဝဲဒၣ် အဝဲ ကျီညၣ်အီၤ တဲဝဲဒၣ်နီၤ. မ့မ့ၢ်လၢ ပှၤဒီးပှၤမါဟးက့ၤဘျီဒီး အဝဲကးဝဲပှၤမါန့ၣ်, တဲဒၣ်, ပှၤတဲဒၣ်နဟးက့ၤကၠီကျီညၣ်အီၤ တဲဝဲဒၣ်, အဝဲဒၣ်ပဟံၣ်ဖျၢၣ်ဒုး ပတအီၣ်ကျီညၣ်ဘၣ် တဲဝဲဒၣ်, မ့မ့ၢ်လၢထိးညၣ်ဆှီညၣ်န့ၣ်အီၣ်ဟီ, မ့မ့ၢ်ကျီညၣ်န့ၣ် မ့ၢ်ဘၣ်သးအီၣ်န့ၣ် တဲဝဲ, လဲၤအီၣ်န့ၣ်လၢတၢ်လီၢ်ဃၣ်ဃၢၤနီၤ လၢပှၤဟံၣ်ဃၣ်ဃၢၤ, နဘၣ်လိၣ်ဟးက့ၤအီၣ်ကျီညၣ်လၢဟံၣ်ပူၤဘၣ် ပဒုၣ်ပထုးဝဲဒၣ်ဟံၣ်န့ၣ် တဲဝဲ. သးအီၣ်ဒီးကျီညၣ်ဖဲလဲၣ် တဲဝဲဒၣ်, သးလဲၤဒိဖျဲၣ်ဝဲဖိန့ၣ် ပှၤဟ့ၣ်လီၤသးလၢ ထိးသူတစဲးလၢအပှ့ၤတစဲးလီၤ သးက့ၤချီ တဲဝဲဒၣ်, နဖိမုၣ်လၢနပျဲၢ်မုၣ်န့ၣ် ကွၢ်သးတမုာ်ဘၣ်အဃိန့ၣ် သုဃုအီၣ်တၢ်အ့ၣ်လိာ် တဲဝဲ. အံၤန့ၣ် တဲဝဲ နဘၣ်ဃုန့ၣ် နဘၣ်တ့လီၤစဲၣ်န့ၣ်သးဟံၣ်ဖျၢၣ် တဲဝဲဒၣ်, သးအိၣ်က့ၤဖဲအံၤတမုာ်လၢၤဘၣ် တဲဝဲဒၣ်. ဒီးနမၤကဲန့ၣ်တဂ့ၤသု တဲဝဲ, နအိၣ်လီၤစဲၣ်လီၤဒုးဒီး လၢပီၢ်တံၢ်လၢပီၢ်ခွါ ပီၢ်ခွါကွၢ်ဂ့ၤဒီးနၤ ကအဲၣ်ဒိးနၤ နဘၣ်သးသးတမုာ်ဘၣ် တဲဝဲ. တဲဝဲဒၣ် မုၢ် တဲဝဲဒၣ် ထံၣ်လိာ်သးလၢမုၢ်ဟါဘျီဘျီဘၣ်လံ အတဲဝဲန့ၣ်, ဒီးနမ့ၢ်ထံၣ်လိာ်သးမုၢ်ဟါဘျီဘျီကဲန့ၣ်ဒီး တဲဝဲဒၣ်, ထီၣ်အိၣ်နၤလၢဟံၣ်ဖီခိၣ်န့ၣ်ဒီး, ဟံၣ်န့ၣ်အိၣ်ခံတီၤဒၣ်, ထီၣ်အိၣ်နၤလၢဟံၣ်ဖီခိၣ်တီၤန့ၣ်ဒီး တဲဝဲဒၣ် မုၢ်မ့ၢ်ဟါမးဒီး အဝဲဒၣ်ထံၣ်လိာ်သးယဲန့ၣ်, နမၤယဲမ့ၢ်လၢယတဃ့ဘၣ် ယတဟးဘၣ်ဘၣ်ဘျီန့ၣ် တဲဒၣ်, ယၤန့ၣ် ယကဲထီၣ်ပှၤလီၤဘျ့န့ၣ်သုတဲဆၢအဝၤ ဝၤဒုး မၤတဘၣ်ဘၣ် တဲဝဲ တူၢ်ဘၣ်စၢၤ တဲဒၣ် အံၤဟံၣ်ဘူးဘူးဖဲဖျၢၣ်ဝဲဒၣ် ကီၢ်ကးကဆါဝဲမုၢ် တဲဝဲဒၣ်, အတၢ်မ့ၢ်စံၣ်လီၤဘျီဒီး သးကပှ့ၤနၤဒၣ်ဝဲ တဲဒၣ် တူၢ်ဘၣ်စၢၤ အတဲမး ဘျီန့ၣ် အဝဲဘှီဒီးကၠိဖိနီၤ, အိၣ်အိၣ်ဂဲၤဂဲၤဒီးဝဲမၤဒီးဒၣ် မုၢ်နံၤန့ၣ်အလီၤမၢ်န့ၣ်, လီၤမၢ်ဒီးလီၤဒုး ပှၤမုၣ်ပှၢ်န့ၣ် ဟဲတဲခူသူၣ်ဒီးဝဲဒၣ်တထံဖုပှၢ်န့ၣ်, တဲဝဲထံဖုပှၢ် တမ့ၢ်ဘၣ်တဲဒၣ်, နမါန့ၣ် အတၢ်လဲၤဂဲၤထီၣ်သးလၢသးဝၤ တဲဝဲဒၣ်နီၤ, မုၢ်မ့ၢ်ဟါလီၤ အဝဲဟးက့ၤတုၤလီၤအဝၤကၠါန့ၣ် နလဲၤဖဲလဲၣ်တၢ်ကၠါ ဒီးပလဲၤဃုသ့ၣ်ဂံၢ်ဝၣ်ကဲန့ၣ်သု, ပဟးက့ၤအီၣ် လၢသးညါဘီၣ်အံၤန့ၣ် လိၣ်ဝဲသးအီၣ်သ့ၣ်ဂံၢ်ဝၣ်ကဲန့ၣ်လီၤ တဲဝဲဒၣ်. ဒီးဖျီၣ်န့ၣ်သ့ၣ်ဂံၢ်ဝၣ်ကဲဝဲ, တၢ်နံၤညါအံၤလဲၤဃုတဘၣ် တဲဝဲဒၣ်, ဘၣ်လဲၤဒီးလၢဂီၤခီၣ်လီၤ တဲဝဲဒၣ်. လီၤဒီးတုၤလၢမံအလီၢ်မံပူၤလီၤနီၤ တထံဖုပှၢ်တၢ်ကးအီၤ ဒၣ်မ့ၢ်နတအဲၣ်သးဘၣ်ခိၣ်ဧါ, နဂၤအံၤ ပှၤဟဲတဲသးလၢနလဲၤဂဲၤလီၤပှၤဖိအဝၤဒီး နသးပှၢ်သံန့ၣ် နဘၣ်ကးဒၣ်ကဲလၢ ပမ့ၢ်တအဲၣ်နၤဘၣ်ဒီး ခံထံၣ်ဖျီသးလၢနၤ တဲဝဲဒၣ်, တဲထီၣ်ဝဲဒၣ်န့ၣ်, အဝဲန့ၣ်တၢ်ဘၣ်ဒီးအသးမုာ်ဒီးထံၣ်န့ၣ်နီၤ, အသးလီၤတုၤဒီးလၢခီၣ်နၢၣ်ခံန့ၣ်, ဖီၣ်ဃုထီၣ်ဝဲလၢအမါတဂၤန့ၣ်, အမါတဂၤန့ၣ် နံၤခူသူၣ်ဒီးဝဲလၢအဝၤဃုာ်လၢအပူၤန့ၣ်, မ့ၢ်အီၤဒုး တၢ်အဲၣ်ဝဲလၢအကစၢ်နီၢ်ခီၣ် အတၢ်အဲၣ်ဝဲလၢစ့န့ၣ် မၤဒီးလၢခံတဘျီနီၤ, အဝဲလဲၤဒိအိၣ်ဖျဲၣ်ဒီးအဖိဝံၤလံန့ၣ်, ဟးက့ၤဒီးထံၣ်န့ၣ်လၢမုၢ်ဝါ 3 နၣ်ရံၣ်န့ၣ်, မုၢ်ဂၤက့တဂၤန့ၣ်ဒီး နၢ်ဟူဝဲ တချုးဖဲအိးထီၣ်ကျဲဘၣ် နၢ်ဟူဝဲတၢ်တဲတကိးတၢ်သီၣ်လၢပှၤဖုပှၢ်တဂၤ, ပှၤဖုပှၢ်န့ၣ်တၢ်တဲဒၣ် တဲဝဲဒၣ်ဒီး လဲၤခူၣ်န့ၢ်သးဖိဒ့ မုၢ်မုၢ်နီၢ်, မ့ၢ်မုၢ်မုၢ်နီၢ်နီၢ် တဲဝဲဒၣ်, ပၢ်အုၣ်န့ၢ်သးဖိတၢ်ကဲန့ၣ်တဂ့ၤ တဲဝဲဒၣ်နီၤ, ဟဲကခူၣ်န့ၢ်နၤ မုၢ်နီၢ်လီၤ တဲဝဲဒၣ်, ခူၣ်လီၤသံသိကဲလီၤ ခူၣ်လီၤဃုလၢကပၢၤနီၣ်ဒိအံၤလီၤ တဲဝဲဒၣ် အတဲဝဲဒၣ်, တကၠူလီၤဟးက့ၤတရူးထီၣ်ဒီးကျဲလီၤန့ၣ် ဝဲအဂဲၤထၢၣ်လီၤလံနီၤ ဂဲၤထၢၣ်လီၤဒုး သးကအီၣ်ဒီးမ့ၤဒီးလီၤန့ၣ်န့ၣ်ဘျီန့ၣ် ဟးက့ၤတုၤ, ဘျီဝဲအတဲဒၣ်တၢ်ဟါညါအံၤ, တၢ်အီၣ်န့ၣ်အိၣ်တီၢ်ဒံးမး တဲဝဲ နလိၣ်ဖီတၢ်ဘၣ်သ့ၣ်, ယအီၣ်တဝံၣ်ဒံးအီၣ်တဆၢအီၣ်တဘဲဘၣ် တဲဝဲ သုတၢ်အီၣ်န့ၣ်အီၣ်ဘျဲလံ တဲဝဲ, သးကစၢ်ကဖီတဂၤလီၤ တဲဝဲဒၣ်နီၤ, လီၤဝါလီၤလီၤန့ၣ် မၤကဲအီၤဒီးဝဲမ့ၣ်အူန့ၣ်သၢ, ဘျီမုၢ်ဂၤဂၤန့ၣ် လဲၤဝဲလၢပှၤဖိမုၣ်န့ၣ် လဲၤတဲဘၣ်ပှၤဖိမုၣ်န့ၣ်, ပှၤဖိမုၣ်ကလဲၤထီၣ်တဲန့ၢ်ပှၤပၢ်လီၤန့ၣ်, ဘျီဟဲကွၢ်ဝဲန့ၣ်, ထံၣ်ဝဲဒၣ်စးလီၤခီၣ်ထံးတုၤလၢကတၢၢ်န့ၣ်နီၤ, စးလီၤခီၣ်ထံးတုၤလၢကတၢၢ်န့ၣ် ဝဲထံၣ်ဒၣ်လၢတၢ်ဆံၣ်နီၤအီၣ်ထီၣ်အီၣ်ပယါလၢမိၢ်ဂံၢ်ဃဲဃဲလီၤန့ၣ်, လဲၤလိၣ်ဖျါဝဲသးန့ၣ်နီၤ တဲဒၣ်န့ၣ်, နဂၤနမၤမးသးကဲအံၤဟီ နအီၣ်မးလၢပှၤဒၢလီၢ် တဲဝဲဒၣ်, တၢ်ပှၤကညီသွံၣ်ပှၤကညီသွံၣ် နအီၣ်ညီလီၤညီကဲလဲၣ် တၢ်တဲအီၤ, နမ့ၢ်မၤသးကဲလီၤဒုး တဘၣ်လိၣ်အိၣ်ဟံၣ်ဖျၢၣ်ဃီလၢသးလၢၤဘၣ်နီၤ လီၤဒုး, တဲနသ့ၣ်ညါ တဲဝဲဒၣ် ပှၤဖိသၣ်ဒ့ ပှၤဒၢလီၢ်န့ၣ်ဒီး ပှၤအီၣ်လီၤန့ၣ် ပှၤညါဘီၣ်လီၤ တဲဝဲဒၣ်, လၢသးညါဘီၣ်န့ၣ် မုၢ်ဆ့ၣ်ဂီၤဟါအံၤန့ၣ် တဒၣ်လိၣ်သးအီၣ်တၢ်ဃါအံၤလီၤ တဲဝဲဒၣ်နီၤ. ဘျီဒီး တၢ်ဖိခွါတဲဒၣ် အၢ နမ့ၢ်သးအိၣ်အီၣ်ကဲန့ၣ်ဟီဒီး နၤလၢသးတအိၣ်ပူၤဃီသ့လၢၤဘၣ် တဲဒၣ်. အံၤန့ၣ် စံၣ်လီၤဒီးက့ၤအိၣ်ကလၢနကစၢ်လီၢ်ကစၢ်ကျဲန့ၣ် တဲဝဲ နလိၣ်ဘၣ်မနုၤလဲၣ် တၢ်ထူးတၢ်တီၤနကဟံးမနုၤလဲၣ် နဟံးအီၤ တဲဝဲဒၣ်နီၤ. သးတတဲအါနၤဘၣ်နီၤ. မ့မ့ၢ်လၢအဖိမုၣ်အီၤဒီးတအဲၣ်ဘၣ်. ဒီးပၢ်ဒီးတဲဒၣ်သးဝဲသးဘၣ်ဖံးဘၣ်မၤဘၣ်တၢ်နီၤ. နတဆိကမိၣ်လၢသးဂီၢ် တဲဝဲဒၣ်နီၤ သးကဲနဖိဒီးနီၤ. အၢ အၢ ကွၢ်လၢနၤလီၤ အတဲအဖိန့ၣ်. ဘျီဒီးဝဲ ဟ့ၣ်လီၤဝဲ ဝူစွါန့ၣ်လၢတၢ်လၢအကြၢးဘၣ်ကြၢးဘၣ်ဒ်န့ၣ်, ဝူစွါန့ၣ်က့ၤအိၣ်က့ၤဝဲလၢဟံၣ်န့ၣ်နီၤ. မုၢ်ဝါလီၤန့ၣ် တၢ်ဟူထီၣ်သါလီၤဝဲယါ တၢ်မုၢ်ဂၤဂၤန့ၣ် အတဲမးဝဲတဂၤဝံၤတဂၤ တဂၤဝံၤတဂၤ, တၢ်ဝဲတဲဒၣ်တၢ်တဂ့ၤဘၣ်န့ၣ် အဝဲ အယူၤလၢဒံးန့ၣ် အတဲဒၣ်နီၤ. ဘျီန့ၣ် တၢ်ဝါဝဲတဝီတဖျၢၣ်န့ၣ် လၢကၠီန့ၣ် ဝဲကျၢၤဝဲဒၣ်လၢကၠီန့ၣ် လီၤအီၣ်ဝဲဒံးန့ၣ်, အီၣ်ဝဲဒၢလီၢ်န့ၣ်. ဘျီန့ၣ် က့ၤအိၣ်ဝဲလၢကစၢ်ဟံၣ်ကစၢ်ဃီကစၢ်လီၢ်ကစၢ်ကျဲလီၤန့ၣ်န့ၣ်, ပှၤဖိမ့ၢ်ဖးအီၣ်လၢခံ ပှၤပၢဆါအီၣ်န့ၣ် ပှၤလၢကိးဘူၣ်နီတဂၤလၢၤဘၣ်နီၤ, ပှၤသးအုးလၢအီၣ်ဝဲဒၢလီၢ်န့ၣ်. ဘျီန့ၣ် အဝဲအိၣ်ဝဲလၢကစၢ်ကျီၢ်ကစၢ်ကျါန့ၣ် တအီၣ်ဘၣ်ဝဲဒၢလီၢ်လၢၤဘၣ်န့ၣ်, ပှၤဒၣ်တၢ်တနံၣ်လၢ 2 နံၣ်လဲၣ်တဲဝဲ, အတၢ်ပှၢ်ထီၣ်ထံၣ်န့ၣ်ချ့ကဒ့လဲၣ်ဝဲန့ၣ်, အတၢ်ခိၣ်ဝါမဲာ်သွံးမဲာ်ပီၢ်ထီၣ်ဘျီန့ၣ်, ပှၤတဂၤကွၢ်တဂ့ၤလၢၤဘၣ်ဘျီန့ၣ်, တၢ်တအါနံၣ်အီၤဘျီဒီး အကစၢ်သံက့ၤက့ၤလီၤနီၤ. လၢသံလီၤဒီး ပှၤညီ ပှၤလၢခံဒူၣ်န့ၣ် အတဲပျးဝဲဒၣ်န့ၣ်, ပှၤတဲပျးတဂၤန့ၣ် တဲဝဲဘၣ်ဒီး သးနာ်က့ၤသ့လၢညါ သးအိၣ်ဖျဲၣ်လီၤသီဘၣ်ဒီး အဝဲဖံသးပှၢ်န့ၣ် အီၣ်ဘၣ်သးဒၢလီၢ်ခဲလၢာ်လဲၣ်တဲဒၣ်. ဒီးတၢ်တဲဘျီန့ၣ် အကတၢၢ်ဒၣ်ဖဲအံၤလီၤနီၤ. တၢ်ဘျုးလီၤ.